ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ခဲအံၤဖဲထံၣ်လိာ်ကဒီးသးလၢတၢ်ကစီၣ်ခံဝီတဝီ ဒီပုၢ်ဒီဝဲၢ်မ့ၢ်နီၤ, အဝဲမ့ၢ်ဝဲဒၣ်ဂ့ၢ်ဂီၢ်အူ တၢ်ကဲထီၣ်သးခိၣ်ခိၣ်လၢလၢ်လီၤမ့ၢ်နီၤ. အဃိတၢ်န့ၣ် တၢ်ကစီၣ်ဒ်န့ၣ် ကမ့ၢ်တၢ်ကစီၣ်လၢဖုၣ်ဖုၣ်လီၤ, ကအိၣ်တစဲးဖိလီၤ. ဒီးတဲဘၣ်ဒီပုၢ်ဒီဝဲၢ်ခီဖျိလၢတၢ်မၤဂၢၢ်ကျၢၤဝဲ တၢ်ချုးဝဲဒၣ်စရီမ့ၢ်နီၤ, တၢ်မၤလီၤတံၢ်လီၤဆဲးတန့ၢ်ခဲလၢာ်ဘၣ်အဃိဒီး မ့ၢ်စဲးပာ်ဖျါထီၣ်သးဒီးပကတဲဘၣ်က့ၤဒီပုၢ်ဒီဝဲၢ်န့ၣ်လီၤ. တၢ်ကဲထီၣ်သးဒ်မ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, သုးမီၤစိရိၤကဘီယူၤဒုးသုး အဝဲတၢ်ဟဲတၢၤလီၤမ့ၣ်ပိၢ်လၢ အဝဲဒၣ် KNU ဒူပျၢ်ယၤကီၢ်ရ့ၣ် ပသ့ၣ်ညါဝဲဒၣ်လၢသုးက့ဃုတၢ်ပၢဖဲတြုၢ်သုးကီၢ်ဆၣ်ပူၤန့ၣ် ကမျၢၢ်သံဝဲဒၣ်အဂၤ 30 ဘျဲၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢ်ကျိၤခီၣ်ထံးန့ၣ် ကွဲးဝဲဒၣ်ဒ်မ့ၢ်နီၤ, သုးကီၣ်ကးကဘီယူၤဒုးသုး လၢအမ့ၢ်ဝဲဒၣ် အဝဲ စစ် ဂျက်တိုက်လေယာဉ် မ့ၢ်နီၤ, အဝဲ စစ်ကောင်စီ ဂျက်တိုက်လေယာဉ် နီၤ ဟဲခးလီၤဝဲဒၣ်တၢ်ဖဲ တြုၢ်သုးကီၢ်ဆၣ်အပူၤအဃိ လီၢ်ကဝီၤကမျၢၢ် 20 ဘျဲၣ်သံဝဲဒၣ်န့ၣ်လီၤ. ခီပညီတုၤလၢ 30 20 ဘျဲၣ်ဃၣ်ဃၣ်မ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါယူၤလံ 19 သီ 2024 အနံၣ် ဖဲပသ့ၣ်ညါဝဲဒၣ်လၢသုးကီၣ်ကးကဘီယူၤနီၤ လၢအမ့ၢ်ဝဲသုးမီၤစိရိၤကဘီယူၤဒုးသုးအံၤန့ၣ် လၢအမ့ၢ် 1AK 130 jet fighter ခံဘ့ၣ်န့ၣ် အိၣ်ဝဲဒၣ်လၢအဝဲဒၣ် နေပြည်တော် ဒီးအဝဲခဲအံၤန့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်သၢဖျၢၣ် ဆူ KNU ကညီဒီကလုာ်စၢဖှိၣ်ကရၢ လၢပသ့ၣ်ညါဝဲဒၣ် ဒူပျၢ်ယၤကီၢ်ရ့ၣ် လၢတြုၢ်သုးအကီၢ်ဆၣ်ပူၤအဃိ လီၢ်ကဝီၤကမျၢၢ်အဂၤ 20 ဘျဲၣ်သံဝဲအဂ့ၢ် ဂ့ၢ်ခီၣ်ထံး ပှၤဟံးတၢ်ကစီၣ်တဖၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. တဲဝဲဒၣ်မ့ၢ်နီၤ, ဖဲလါယူၤလံ 19 သီ ဂီၤခီနၣ်ရံၣ် 10 ဃၣ်ဃၣ်အဆၢကတီၢ်န့ၣ် ဟဲတ့ၢ်လီၤဝဲမ့ၣ်ပိၢ်သၢဖျၢၣ်ဆူ ကိးဒၣ်ငပူၤအ့သဝီပူၤ ဒီးအဝဲသီခါဖၠၣ်အကရၢၢ် ဒီးတဲဒၣ် လွါစ့ၣ်ကိ လွါစ့ၣ်ကိ ကျဲမုၢ်အဖီခိၣ်လီၤ. မ့ၣ်ပိၢ်န့ၣ် တၢ်တယာ်ဝဲဒၣ်လၢအတယၢၢ်န့ၣ် ကမ့ၢ်ဝဲဒၣ်မ့ၣ်ပိၢ်ဖးဒိၣ်လၢအအိၣ်ဒၣ်အ pound 300 ဂ့ၤ ဂ့ၢ်ခီၣ်ထံးတၢ်ကစီၣ် ပှၤဟံးတၢ်ကစီၣ်ဖဲတၢ်မဲာ်ညါတဂၤစံးဝဲစ့ၢ်ကီးန့ၣ်လီၤ. သုးကီၣ်ကးကဘီယူၤဒုးသုးနီၤ လၢအမ့ၢ်ဝဲဟဲတၢၤလီၤဝဲမ့ၣ်ပိၢ်ဖဲတြုၢ်သုးကီၢ်ဆၣ် ကိးဒၣ်လၢ ကၠိလွဲကရူၢ်မ့ၢ်နီၤ, ကိးဒၣ်လၢ ကၠိလိၣ် ကၠိလွဲကရူၢ် ကၠိလွဲကရူၢ် ဒီးအဝဲ ယွ့တလးသဝီ ဒီးလွါစ့ၣ်ကိ ကျဲမုၢ်အဖီခိၣ်အပူၤ အဝဲဖဲန့ၣ်ပှၤဒီမိၢ်ဝၤခံဂၤ လၢအမ့ၢ်ဝဲဒၣ် အဝဲ မၣ်စံးစး မၣ်စံးစးတၢ် မၣ်စံးစးတၢ် လၢ ပတဲလၢအိၣ်ဒီးဝဲဒၣ်ဒီးအဃုာ်သးအဒၢဝဲဒၣ် 8 လါ တဂၤန့ၣ်သံဝဲဒၣ်ဒီးအဝၤ ဒီးမ့မ့ၢ်လၢ အဝၤန့ၣ် မံၤဝဲလၢကိးဖျ့မီၤမ့ၢ်နီၤ, ကိးဖျ့မီၤန့ၣ်စ့ၢ်ကီးန့ၣ် ဘၣ်ဒိဝဲဒၣ် အဝၤ sorry အဝၤန့ၣ်ဘၣ်ဒိဝဲ အမါန့ၣ်သံဝဲစ့ၢ်ကီးဖဲန့ၣ်န့ၣ်လီၤ. ဒီးတကးဒံးဘၣ်နီၤ ဖဲလၢတၢ်ဟဲတၢၤလီၤဝဲဒၣ်မ့ၣ်ပိၢ် ဖဲငပူၤအ့နီၤ သီခါဖၠၣ်ပူၤ လီၢ်ကဝီၤ ကမျၢၢ်ဖိဖဲန့ၣ်နီၤ ကအိၣ်ဝဲဒၣ် 14 ဂၤန့ၣ် သံဝဲဒၣ်ခဲလၢာ်ခဲဆ့နီၤ, အဝဲ လၢပသ့ၣ်ညါဝဲဒၣ်နီၤ အဝဲသုးကျိၤ ကလိၣ်သုးကျိၤ ကလုာ်သုးကျိၤနီၤ ပှၤသုးဖိဃုဂၤစ့ၢ်ကီးသံဃုာ်ဝဲဒၣ်ဖဲန့ၣ် သံဃုာ်ဝဲဒၣ်ဒီးပှၤတၢ်ပၢၢ်ဆၢဖိမ့ၢ်နီၤ ခီပညီ KNLA PDF သုးပာ်ဖှိၣ်သံဝဲဒၣ်စ့ၢ်ကီးဖဲန့ၣ် ဃုဂၤအဂ့ၢ်ဝံၤနီၤ ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. သုးကီၣ်ကးကဘီယူၤဒုးသုးနီၤ ဟဲတ့ၢ်လီၤမ့ၣ်ပိၢ်တဖၣ်အပူၤနီၤ လီၢ်ကဝီၤကမျၢၢ် တၢ်သံတၢ်ပှၢ်ဒုးနီၤ ဒီးတၢ်ဘၣ်ဒိဘၣ်ထံးဒုးခဲလၢာ်ခဲဆ့န့ၣ် ကအိၣ်ဝဲဒၣ်လၢအဂၤ 30 ဘျဲၣ်ဃၣ်ဃၣ်ညါအဂ့ၢ်စ့ၢ်ကီးန့ၣ်နီၤ စံးဝဲဒၣ်န့ၣ်လီၤ. မ့မ့ၢ်ခဲခဲအံၤဒုးနီၤ တၢ်ဃိထံဒီးတၢ်ဂ့ၢ်တၢ်ကျိၤဘၣ်ဖၢကဲထီၣ်သးအဂ့ၢ်ဂီၢ်အူဒံးလီၤ. တၢ်လီၤတံၢ်လီၤဆဲးလၢတၢ်ကပာ်ဖှိၣ်ပှၤသံထဲလဲၣ် ဘၣ်ဒိထဲလဲၣ် တၢ်ဟးဂူာ်ဟးဂီၤထဲလဲၣ်ဒုး တၢ်မၤန့ၢ်ဝဲတန့ၢ်ဒံးဘၣ်နီၤ. သုမ့ၢ်ဘၣ်သးကွၢ်တၢ်ဂီၤတၢ်ဖီၣ်အီၤဒုးန့ၣ်နီၤ ယဲယ post လီၤတန့ၢ်ဘၣ်မ့ၢ်နီၤ ယ Facebook န့ၣ်အီၤဒုးန့ၣ် အဝဲပာ်လီၤတၢ်သံတၢ်ပှၢ်တဂီၤတန့ၢ်ဘၣ်. ဒီး YouTube န့ၣ်ပာ်တန့ၢ်အဃိန့ၣ် သုနုာ်လီၤကွၢ်လၢ R2K ကညီတၢ်ကစီၣ်မ့ၢ်ဂ့ၤ တကၠိၢ်ဖိဒီးန့ၣ် ကညီတၢ်ကစီၣ်လၢအဂၤသ့ၣ်တဖၣ်ကဟးထီၣ်ဝဲ ဒီးဖဲန့ၣ်ပှၤသံကၠိၣ်မ့ၢ်ဂ့ၤ ပှၤလီၤကရဲခိၣ်တိၤနၢ်တိၤသ့ၣ်တဖၣ်န့ၣ် သုကထံၣ်ဘၣ်ဖဲန့ၣ် အိၣ်ဒီဒူၣ်လီၤ တၢ်သံသ့ၣ်တဖၣ်မ့ၢ်နီၤ. အဃိန့ၣ်မ့ၢ်ဝဲဒၣ်တၢ်ကစီၣ်လၢလီၤသးအုးဝဲဒၣ်လၢကဲထီၣ်သးလၢပကညီဖိဟီၣ်ကဝီၤတၢ်လီၢ်သ့ၣ်တဖၣ်လီၤ. အဝဲန့ၣ်မ့ၢ်ဝဲဒၣ် ဒူဖိထၢဖိမ့ၢ်ဂ့ၤ သုးမုၢ်သံၣ်ဘိလၢဘၣ်ထွဲဘၣ်ဃးသ့ၣ်တဖၣ်မ့ၢ်ဂ့ၤနီၤ အဝဲကဲထီၣ်ဝဲတၢ်လီၤမုာ်တၢ်လီၤမၢ် တၢ်သးဘၣ်ဒိဖးဒိၣ်ညါန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢဟဲတဲပၠးဝဲဒၣ်ဒီပုၢ်ဒီဝဲၢ် ဒီးကဲထီၣ်သးဆၢကတီၢ်ခဲအံၤလီၤ. အဃိန့ၣ် ပကကွၢ်ကဒါတၢ်အိၣ်သးလၢကလဲၤဒီးခါဆူညါဒ်လဲၣ် ဒီးတၢ်ကစီၣ်ဝဲၤကျိၤဝဲၤဒ့ ဒီးကညီတၢ်ကစီၣ်လၢအဒိၣ်တဖၣ်န့ၣ် ကစဲးကွဲးကဒါဝဲ ကမၤအနီၣ်မၤဃါဝဲလီၤတံၢ်လီၤဆဲးထဲလဲၣ်အီၤဒ်န့ၣ် မ့ၢ်ဝံၤမ့ၢ်တဲအီၤဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတဘျီကဒီးဒ်န့ၣ်မ့ၢ်နီၤ. အဃိန့ၣ် ဖဲတနံၤညါအံၤလၢလါယူၤလံ 19 သီ အနံၤန့ၣ် ပသ့ၣ်ညါဝဲဒၣ်လၢပကညီတၢ်ပၢဟီၣ်ကဝီၤပူၤန့ၣ် သးသမူအဖျၢၣ် 20 ဘျဲၣ် 30 ဃၣ်ဃၣ် ဘၣ်လီၤမၢ်ကွံာ်ဝဲလၢသတူၢ်ကလာ်န့ၣ်လီၤ. Okay ဒီပုၢ်ဒီဝဲၢ်မ့ၢ်နီၤ အဝဲအိၣ်ဆူၣ်အိၣ်ချ့ကိးဂၤဒဲး ဒီးတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ယဆိကမိၣ်န့ၣ် တကၠိၢ်ဖိတကး update သး ကဟဲအါထီၣ်ဝဲ ကရၤလီၤသးဒ်ကအိၣ်ဝဲလီၤတံၢ်လီၤဆဲးလီၤမ့ၢ်နီၤ. အဃိသတးဒီး ခဲခဲအံၤဒ်န့ၣ် ပအိၣ်ဝဲဒၣ်လၢတၢ်မၤနီၣ်ဒီး တၢ်လဲၤလူၤမၤနီၣ်ဝဲဖၢမုၢ်လီၤ. ခီဖျိလၢမီၤစိရိၤသ့ၣ်တဖၣ်တၢ်ဟဲတၢၤလီၤဝဲဒၣ် အဝဲမ့ၣ်ပိၢ်ဖးဒိၣ်တကဘီယူၤလီၤမ့ၢ်နီၤ. တၢ်လၢမီၤစိရိၤန့ၣ် အဝဲသ့ၣ်အိၣ်ဒီးတၢ်တီၤလိၤလိၤ ဒီပုၢ်ဒီဝဲၢ်မ့ၢ်နီၤ. ခဲခဲအံၤန့ၣ် အဝဲသ့ၣ်န့ၣ်ဂံၢ်လီၤစးဘါလီၤစး တခါလၢအဝဲသ့ၣ်ဝ့ၢ်လၢဘၣ်တူၢ်ဃာ်သးသ့ၣ်တဖၣ်န့ၣ်နီၤ အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ကမၤဟးဂီၤဝဲမ့ၢ်နီၤ. ခီပညီန့ၣ် ဟီၣ်ကဝီၤလၢအဝဲသ့ၣ်ကဘၣ်သးဒိၣ်စိ ဟီၣ်ကဝီၤလၢကဘၣ်သးရှဲဝဲဒၣ်န့ၣ်နီၤ ကမျၢၢ်ဂ့ၤ တကမျၢၢ်ဂ့ၤ ဘၣ်ထွဲတၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ တဘၣ်ထွဲမ့ၢ်ဂ့ၤနီၤ အဝဲတၢ်ပၢၢ်ဆၢဖီၣ်စုကဝဲၤကရၢ တဖုလၢ်လၢ်ဂ့ၤလၢအအိၣ်ဆိးဟီၣ်ကဝီၤန့ၣ် အဝဲသ့ၣ်မ့ၢ်ဘၣ်သးရှဲပာ်ပနီၣ်ဝဲလၢအဒုၣ်အဒါခဲလၢာ်အဃိန့ၣ် မၤဝဲဒၣ် တၢ်စုဆူၣ်ခီၣ်တကးသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ် ပကကွၢ်က့ၤလၢ ခါလၢကဟဲတၢ်ကစီၣ်ကက့ၤ update အသးဒ်လဲၣ် ကဆဲးလဲၤဒ်လဲၣ်အီၤဒ်န့ၣ် ပကကွၢ်ကဒီးန့ၣ်လီၤ. OK တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါဒုးကမ့ၢ်ဝဲတၢ်ကစီၣ်လၢ တၢ်ကစီၣ်ပူၤတဟါညါကတၢၢ်ထဲလီၤ. ပကကွၢ်လၢခဲမုၢ်ဆ့ၣ်မး ဒီးမ့တမ့ၢ်ဘၣ်ဒီး ဒီပုၢ်ဒီဝဲၢ်လၢအမၤဝဲတၢ်ကစီၣ်ဝဲၤကျိၤဝဲၤဒ့တဖၣ်စ့ၢ်ကီးန့ၣ် ကဘိးဘၣ်ကပာ်ဖျါထီၣ်အါထီၣ်ဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကနၢ်ဟူဘၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒ်တၢ်ကစီၣ်ဘၣ်ဟးထီၣ်မ့ၢ်စဲးခံဒီး ဃ့ကညးဆိဒီပုၢ်ဒီဝဲၢ်မ့ၢ်နီၤ. OK အဃိန့ၣ်ဟါနၤလၢအဂ့ၤကိးဂၤဒဲးနီၤ. တၢ်ဘျုး.